ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢအဲၣ်တၢ်မ့ၢ်တၢ်တီ, ခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလိာ်ဒီးလၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီဘၣ် လၢကညီအိၣ်ဒီးအကီၢ်သ့ၣ်တဖၣ်ကိးဂၤဒဲးအလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် တၢ်ဆၢကတီၢ်တုၤလၢပကဘၣ်ဟဲတဲဒုးနၢ်ဟူဘၣ်လိာ်သးလၢဘၣ်ဃးဒီး ထံလီၢ်ကီၢ်ပူၤတၢ်ဘၣ်ဂ့ၢ်ဂီၢ် အတၢ်ကစီၣ်တၢ်ဂ့ၢ်တၢ်ကျိၤအတၢ်ဘၣ်ထွဲကဒီးလံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤခီဒုး တၢ်ကစီၣ်ဟဲထီၣ်ဒီးလၢတၢ်ဘၣ်ဂ့ၢ်ဂီၢ်အလီၢ် လၢအမ့ၢ်ဝဲဒၣ်ပီချိဟီၣ်ကဝီၤ သုးရ့ၣ် 10 သုးရ့ၣ် 12 ဒီး KTLA အတၢ်ဘၣ်ဂ့ၢ်ဂီၢ် တၢ်အိၣ်သးသ့ၣ်တဖၣ် အတၢ်ကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤလၢယဒိးန့ၢ်ဘၣ်ခီန့ၣ်န့ၣ် တၢ်ဂ့ၢ်တၢတခါလၢယဒိးန့ၢ်ဘၣ်န့ၣ်မ့ၢ်ဒ်အံၤ, ဖဲအလါဘဲ 10 အသီ 30 အနံၤ ဒီး 2023 အနံၤန့ၣ် ကစၢၢ်ဒိၣ်ကီၢ်ဆၣ် ကီၢ်အိၣ်ဖှိၣ်ဝဲဒၣ်ဒူသဝီခိၣ်နၢ်တနီၤ အိၣ်ဖှိၣ်တဲဝဲဒၣ် ပှၤလၢအမၤတၢ်လၢ KTLA အပူၤန့ၣ် ဒီးပှၤလၢအဟးထီၣ်ကွံာ်လၢ KTLA အပူၤန့ၣ် မၢဝဲဒၣ်လၢဟဲပာ်ဖျါထီၣ်အသးဝံၤဒီး ကဆှၢထီၣ်ဝဲအမံၤလၢ NCA အဝဲၤလီၢ်ခိၣ်သ့ၣ်လၢကိးဝဲဒၣ်လၢကီၢ်ရ့ၣ်န့ၣ်လီၤ. တဲဘၣ်ပှၤလၢထီၣ်တၢ်အိၣ်ဖှိၣ်တဖၣ်ဒ်န့ၣ် ကစၢၢ်ဒိၣ်ကီၢ်ဆၣ်ခိၣ် ဒီးကစၢၢ်ဒိၣ်ကီၢ်ဆၣ်ထီဘိကမံးတံာ် ပဒိၣ်ကၤလံၤလါ ဒီးပဒိၣ်အဲၣ်ဆၢန့ၣ်လီၤ. ပဒိၣ်အဲၣ်ဆၢဒီးပဒိၣ်ကၤလံၤလါန့ၣ်လီၤ. အခီပညီခီန့ၣ် ကဆီသနဲဝဲဒၣ် KTLA န့ၣ် အခီပညီခီန့ၣ် ပှၤလၢ မ့ၢ်ဟးထီၣ်ကွံာ်လၢ KTLA အကျါန့ၣ် မၢလၢဟ့ၣ်ထီၣ်အမံၤ ဒီးကပာ်ပနီၣ်ဝဲပှၤလၢအမံၤအိၣ်လၢအဝဲသ့ၣ်အိၣ်သ့ၣ်တဖၣ်န့ၣ် အခီပညီခီန့ၣ် တမ့ၢ် KTLA အပှၤဘၣ်. အဝဲသ့ၣ်ခွဲးဝဲကဘၣ်ဒၣ်ဝဲ အခီပညီန့ၣ် ပှၤလၢအမ့ၢ်တဟ့ၣ်ထီၣ်ဘၣ်အမံၤဘၣ်သ့ၣ်တဖၣ်န့ၣ် ကပာ်ပနီၣ်ဝဲဒၣ်လၢ KTLA အပှၤလီၤ. ကဆီသနဲဝဲဒ်န့ၣ် လၢတၢ်န့ၣ်အဃိဒီး အဝဲသ့ၣ်ကိးတၢ်အိၣ်ဖှိၣ်မၤဝဲဒ်န့ၣ် တၢ်ဂ့ၢ်တၢတခါ တၢ်ဂ့ၢ်ခံခါတခါခီန့ၣ် ကီၢ်ဆၣ်ခိၣ်ပဒိၣ်အဲၣ်ဆၢ ဒီးကီၢ်ဆၣ်ကမံးတံာ်ပဒိၣ်ကၤလံၤလါ တဲဘၣ်ပှၤထီၣ်တၢ်အိၣ်ဖှိၣ်လၢအဝဲသ့ၣ်သနာ်က့န့ၣ် ကခးပယီၤလီၤ တဲဝဲဒၣ်. အဝဲသ့ၣ်တဲဝဲဒၣ်ဒ်အံၤ, ပဘၣ်သးခးပယီၤသနာ်က့ ပခးပယီၤတဘူၣ်ဘၣ်. ပဘၣ်ပျံၤ KTLA အပှၤအိၣ်ခိးခးပှၤလၢကျဲ ဝံၤဒီးအဝဲတဲဝဲဒၣ်လၢ KTLA န့ၣ် အိၣ်ခိးဒိးလီၤပှၤဒီးမ့ၣ်ပိၢ်, မ့ၣ်ပိၢ်လၢဒိးလီၤသးန့ၣ် တမ့ၢ်ပှၤဘၣ် မ့ၢ်ဒၣ် KTLA အတၢ်မၤလီၤ. အခီပညီန့ၣ် မ့ၣ်ပိၢ်လၢအဒိးလီၤသးလၢဒူပူၤသဝီပူၤလၢအဘၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ် တမ့ၢ် NCA မုၢ်ကျိၤဝဲၤကွာ်ကရၢလီၤပှီၢ်အသုးဘၣ်, တမ့ၢ်အဝဲန့ၣ် သုးက့လွံၢ် NCA အသုးဘၣ်, မ့ၢ်ဒၣ် KTLA အတၢ်မၤလီၤ. အဲၣ်ဒိးတဲဝဲဒ်န့ၣ် တၢ်ဂ့ၢ်ခံခါတခါ, ဒီးတၢ်ဂ့ၢ်သၢခါတခါခီန့ၣ် တဲဝဲဒၣ်ဒ်အံၤ, ပှၤဟဲအိၣ်ဖှိၣ်န့ၣ် တအါဘၣ် တဲဝဲဒၣ်. ပှၤလၢအဝဲသ့ၣ်ကိးတၢ်အိၣ်ဖှိၣ်တဘျီညါအံၤန့ၣ် ပှၤဟဲအိၣ်ဖှိၣ်န့ၣ်တအါဘၣ်. သဝီတဖျၢၣ်န့ၣ် ဟဲဒၣ်တဂၤခံဂၤ တဂၤခံဂၤလီၤ. နာ်က့သဝီန့ၣ်ဟဲတဘျုးဖျၢၣ်ညါ, သဝီန့ၣ်ဟဲဝဲဒၣ်သဝီမတၤလဲၣ်န့ၣ် ပကကွၢ်သကိးဖဲအံၤ ပှၤဟဲအိၣ်ဖှိၣ်န့ၣ်တအါဘၣ်. စးထီၣ်ဖဲ တၢ်မဲထးသဝီ, တၢ်မဲထးသဝီတဖျၢၣ်, ကနဲဃီသဝီ, ကနဲဃီသဝီတဖျၢၣ်, ဟီၣ်ဒုၣ်ထးသဝီ, ဟီၣ်ဒုၣ်ထးသဝီန့ၣ် က့ၤကိးဆီတလဲက့ၤသးလၢသမံပီၢ်သီသဝီ, သဝီသၢဖျၢၣ်လံ. ဝံၤဒီးဖီတီသဝီ လွံၢ်ဖျၢၣ်, ကဲးဖံလီၢ်သဝီ ယဲၢ်ဖျၢၣ်, ကဲးဘိၣ်ခံသဝီ ဃုဖျၢၣ်, ဝံၤဒီးန့ၣ် နွံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်ဘ့သ့လး, ပှၤလၢအဟဲအိၣ်ဖှိၣ်န့ၣ် မ့ၢ်ဒၣ်သဝီသ့ၣ်တဖၣ်န့ၣ်လီၤ. ကစၢၢ်ဒိၣ်ကီၢ်ဆၣ်, သုးက့လွံၢ် ကစၢၢ်ဒိၣ်ကီၢ်ဆၣ် ကိးဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ် သဝီလၢအဟဲထီၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်သဝီသ့ၣ်တဖၣ်အံၤန့ၣ်လီၤ. သဝီနွံဖျၢၣ် အန့ၣ်မ့ၢ်တၢ်ဒုးသ့ၣ်ညါဘၣ်ထံဖိကီၢ်ဖိဒီးကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ဒီးပကလဲၤလၢနီၣ်ဂံၢ်လွံၢ်, နီၣ်ဂံၢ်လွံၢ်န့ၣ် တဲဝဲဒ်အံၤ, အဝဲသ့ၣ်ထီၣ်တၢ်အိၣ်ဖှိၣ်န့ၣ် တဲဝဲဒ်အံၤ, ပှၤလၢလဲၤထီၣ်က့ၤအခၢၣ်အသံးတဘူၣ်ဘၣ်န့ၣ် မၢဝဲလဲၤတီၣ်ဖျါထီၣ်အမံၤ အဝဲသ့ၣ်ကလီၤန့ၢ်က့ၤ အဝဲသ့ၣ် ဘုပှ့ၤဟုပှ့ၤ တၢ်လၢအ လၢာ်ဆၢလၢာ်ကတီၤသ့ၣ်တဖၣ်န့ၣ်ခဲလၢာ်လီၤ. အခီပညီန့ၣ် အဲၣ်ဒိးဆီၣ်သနံးဝဲမး, ပှၤလၢဒ်သိးဒီး ပှၤလၢလဲၤထီၣ်က့ၤလၢအခၢးအသံတဘူၣ်ဘၣ်သ့ၣ်တဖၣ်န့ၣ် မ့ၢ်ဝဲလဲၤဟ့ၣ်ဒီးအမံၤ, ဒီးအဝဲသ့ၣ်ကအိၣ်ဒီးတၢ်မၤနီၣ်မၤဃါ, ဒီးပှၤဝဲန့ၣ်သ့ၣ်တဖၣ်န့ၣ် ကပာ်ပနီၣ်ဝဲဒၣ်လၢ အခီပညီန့ၣ် တမ့ၢ်ပှၤသ့ၣ်တဖၣ်လၢအမၤဃုာ်မၤသကိးဒီး KTLA ကီၢ်သူလ့ၤသုးမုၢ်ဒိၣ်ဘၣ်န့ၣ်လီၤ. အဝဲသ့ၣ်ဆီၣ်သနံးဝဲဒ်န့ၣ် ဒီးပကလဲၤလၢ တၢ်ဂ့ၢ်တၢ်ကျိၤနီၣ်ဂံၢ်ယဲၢ်, နီၣ်ဂံၢ်ယဲၢ်န့ၣ် တဲဝဲဒၣ်ဒ်အံၤ, တၢ်ကစီၣ်တခါဝံၤမၤသးလီၤဆီတစဲးဖိ, မ့မ့ၢ်အဝဲန့ၣ် သုးခိၣ်ဆၣ်ကညီတဂၤ ဒီးသုးခိၣ်ဖီယီၢ်တဂၤန့ၣ် တဲဝဲဒၣ် အခီပညီန့ၣ် သုးခိၣ်ဆၣ်ကညီန့ၣ် ကဲဝဲဒၣ်သုးဒ့ခိၣ်, ဒီးသုးခိၣ်ဖီယီၢ်ဃီန့ၣ် ကဲဝဲဒၣ်သုးခိၣ်ဆၣ်ကညီအသုးခိၣ်ဆၣ် တဲဝဲဒၣ်ဒ်အံၤ, မ့မ့ၢ်သုးခိၣ်ဆၣ်ကညီဒီးသုးခိၣ်ဖီယီၢ်န့ၣ် တၢ်မ့ၢ်ချုးန့ၢ်အီၤန့ၣ် တၢ်သံကွၢ်တအိၣ်လၢၤဘၣ်. အခီပညီန့ၣ်နၤန့ၣ် မ့ၢ်ခီပညီ နကဟဲက့ၤမၤသကိးဒီးပှၤဒံးဧါ, နမ့ၢ် နဆိကမိၣ်ယါလဲၣ်တၢ်မၤတခါအံၤန့ၣ် လၢနဂီၢ်နဘၣ်လၢ မ့ၢ်တၢ်မၤတခါလၢအဘၣ်လၢနသုဂီၢ်လံဧါ, မ့ၢ်တၢ်သံကွၢ်တအိၣ်လၢၤဘၣ်, မ့ၢ်ချုးန့ၣ် အခီပညီ မၤသံတဘျီဃီလီၤ. တဲဝဲဒ်န့ၣ်, ဘၣ်မနုၤအဃိလၢဘၣ်တဲဝဲဒ်န့ၣ်လဲၣ်န့ၣ် သုးဒ့တဒ့ဝံၤအံၤန့ၣ် သုးခိၣ်ဆၣ်ကညီဒီးသုးခိၣ်ဖီယီၢ်န့ၣ် ခီဖျိလၢမၤနီၣ်မၤဘျးမၤတံာ်တာ်ဝဲဒၣ်အဝဲသ့ၣ်အမုၢ်ကျိၤဝဲၤကွာ်အကျဲအဃိန့ၣ်န့ၣ် ပမ့ၢ်ချုးန့ၣ်န့ၣ် ပကဘၣ်ကျဲၤကွံာ်အီၤတဘျီဃီလီၤ. တၢ်သံကွၢ်တအိၣ်လၢၤဘၣ် တဲဝဲဒ်န့ၣ်, ဒီးမ့မ့ၢ်လၢသုးခိၣ်အဲၣ်ခွံခီန့ၣ်န့ၣ် ပကဖီၣ်န့ၢ်လၢအမူလီၤ. အခီပညီန့ၣ် အဝဲသ့ၣ်တလီၤကီလၢ ကဖီၣ်န့ၢ်ဝဲချုးလၢအသံဘၣ်, မ့မ့ၢ်သုးခိၣ်အဲၣ်ခွံန့ၣ် အဝဲသ့ၣ်ကမၤဝဲတုၤလၢ ဖီၣ်န့ၢ်ဝဲချုးလၢအမူလီၤ. လၢတၢ်န့ၣ်အဃိဒီး သုးခိၣ်အဲၣ်ခွံ ဒီးနသုးမုၢ်သံၣ်ဘိ ဒီးနပှၤမၤသကိးတၢ် ပှၤဒီခိၣ်ရိၣ်မဲ ပှၤဘၣ်မူဘၣ်ဒါ သုးမုၢ်သံၣ်ဘိ နဖိနလံၤကိးဂၤဒဲးန့ၣ် နကနဲၣ်လီၤဘၣ် တၢ်ကလုၢ်လၢအဝဲသ့ၣ်အိၣ်န့ၣ် အိၣ်ဒီးတၢ်ပလီၢ်ပဒီသး ကီၢ်ဆၢကီၢ်ကတီၢ်ဒဲးန့ၣ် မ့ၢ်ပတၢ်ဟ့ၣ်ပလီၢ်ဘၣ်လိာ်သးန့ၣ်လီၤ. ပှၤသ့ၣ်တဖၣ်အံၤအၢကၢအီၤ, တၢ်ဂ့ၢ်တၢ်ကျိၤတခါအံၤ တုၤမ့ၢ်ယတဲန့ၣ် ယသ့ၣ်နီၣ်ဘၣ်က့ၤတၢ်အိၣ်တခါ, ယတဲသကိးဘၣ်က့ၤဒီးပှၤသးစၢ်တဂၤ တဲဝဲဒၣ်ဒ်အံၤ, ပပှၤကညီခိၣ်နၢ်သ့ၣ်တဖၣ်န့ၣ် ခီဖျိလၢ ဒိၣ်ထီၣ်ဘၣ်တၢ်လၢ မီၤစိရိၤအကျါ, ဒိၣ်ထီၣ်ဘၣ်လၢပယီၤသုးအကျါ, ဒိၣ်ထီၣ်ဘၣ်လၢကီၢ်ပယီၤအဃိဒီး ခီဖျိလၢအိၣ်ဘၣ်ကီၢ်တဘ့ၣ်ဃီဒီးပယီၤသုးမီၤစိရိၤအဃိဒီး မၤလိန့ၢ်တၢ်တမံၤဃီလၢပယီၤသုးမီၤစိရိၤအအိၣ်လီၤ. တၢ်လၢအခီပညီ တၢ်လၢအတမ့ၢ်ဘၣ်နာ်က့န့ၣ် တဲဝဲသ့ၣ်လၢမ့ၢ်, ဒီးတၢ်လၢအမ့ၢ်ဂီၢ်န့ၣ် တဲဝဲသ့ၣ်လၢအတမ့ၢ်ဘၣ်. အခီပညီ ဒ်ပယီၤမၤဝဲ ဒ်န့ၣ်အသိးဒီး အဝဲသ့ၣ်နာ်က့ကွၢ်လိဝဲပယီၤဒီး မၤလိန့ၢ်တၢ်လၢပယီၤအပၢ်ပယီၤအိၣ်ဒီး အခီပညီ အဝဲသ့ၣ်န့ၣ် အသူၣ်အသးဒီးအတၢ်ဖံးတၢ်မၤတၢ်စံးတၢ်ကတိၤခဲလၢာ်ခဲဆ့န့ၣ် လီၤဂာ်ဒီးပယီၤလီၤ. တဲဝဲဒ်န့ၣ်, ဒီးယကနၣ်ဒီး မ့မ့ၢ်ယၤတဂၤယကနၣ်န့ၣ် ဘၣ်ယနာ်က့ၤ ဒီးပကလဲၤလၢ တၢ်ဂ့ၢ်တၢ်ကျိၤအသီဒီးတခါဒီး တၢ်ဂ့ၢ်တၢ်ကျိၤအသီဒီးတခါန့ၣ် တၢ်ဂ့ၢ်တၢ်ကျိၤနီၣ်ဂံၢ်ဃု တဲဝဲဒ်အံၤ, ဖဲအလါဘဲ 10, 26 ဒီး 27 သီ, 2023 အနံၤန့ၣ် တဲဝဲဒၣ် ယ့လးန့ၣ် အိၣ်လၢဃီၣ်ထံသဝီ, ဟဲလီၤလၢ မုၢ်ကဆ့ၣ်ဆၢ 3 နၣ်ရံၣ်န့ၣ် ဟဲလီၤအိၣ်န့ၢ်ပှၤမီပထြုၣ်ဒီး ဟဲလီၤဖီၣ်ဝဲဒၣ်တၢ်မဲထးသဝီဖိန့ၣ်လီၤ. ဒီးပှၤမီပထြုၣ်လၢအမၤသကိး တၢ်ဒီးယ့လးန့ၣ် တဲဝဲဒၣ်ဒ်အံၤ, အခီပညီန့ၣ် ယ့လးန့ၣ်အိၣ်လၢဃီၣ်ထံန့ၣ် ကဟဲလီၤဖီၣ်ဝဲဒၣ်ပှၤတၢ်မဲထးသဝီဖိန့ၣ်န့ၣ် ဟဲလီၤကိးဝဲဒၣ် အဝဲန့ၣ် ချ့သူ, ပှၤလၢချ့သူ သဝီလၢချ့သူန့ၣ် ဟဲလီၤကိးဝဲတန့ၢ်ဘၣ်အဃိန့ၣ်န့ၣ် ဟဲလီၤကိးဝဲဒၣ်ပှၤလၢမီပထြုၣ်သဝီန့ၣ် ဒီးဟဲလီၤဖီၣ်ဝဲဒၣ်တၢ်မဲထးသဝီဖိန့ၣ်, ဒီးပှၤမီပထြုၣ်သဝီဖိန့ၣ် ပှၤလၢမၤသကိးဒီးယ့လးဝဲန့ၣ်န့ၣ် ပှၤမီပထြုၣ်ဖိတဂၤန့ၣ် တဲဝဲဒ်အံၤ, သုးတဖုလၢသုးခိၣ်နၢၤဒါဒုးအိၣ်ထီၣ်ဝဲအံၤန့ၣ်န့ၣ် အခိၣ်အမဲာ်တအိၣ်ဘၣ် မ့ၢ်သုးတဖုလၢအခီပညီတအိၣ်လၢလီၢ်ဘၣ်ကျဲဘၣ်ဘၣ် တယါတဝံၤဘၣ်အဃိဒီး အခီပညီန့ၣ် သုးတဖုအံၤန့ၣ် တမ့ၢ်သုးလၢအမ့ၢ်အတီဘၣ် အခီပညီန့ၣ် ပှၤလၢအဟဲလီၤဖီၣ်ဝဲဒၣ်တၢ်မဲထးသဝီဖိန့ၣ် ယ့လးဟဲလီၤအိၣ်န့ၢ်ဝဲဒၣ် ပှၤမီပထြုၣ်သဝီဖိန့ၣ်လီၤ. နာ်က့တမ့ၢ်ခဲလၢာ်ဘၣ်. နာ်က့ပှၤတဂၤဝဲန့ၣ်ခီဒုန့ၣ် အဝဲပှၤတဆှၢန့ၢ်ယၤအမံၤအသၣ်ဒံးဘၣ် လၢခံမးဒီး မ့ၢ်ဆှၢန့ၢ်ယၤအမံၤအသၣ်ခီဒု ယကကိးဖျါတၢ်လီၤ. ဒီးပကလဲၤလၢ တၢ်ဂ့ၢ်တၢ်ကျိၤနီၣ်ဂံၢ်နွံ, တၢ်ဂ့ၢ်တၢ်ကျိၤနီၣ်ဂံၢ်နွံတခါအံၤဒု မၤသးလီၤဆီတစဲးဖိဒီး ပကဒိကနၣ် ဒီးပကပဲာ်ထံနီၤဖးသကိး. တၢ်ဂ့ၢ်တၢ်ကျိၤနီၣ်ဂံၢ်နွံန့ၣ် တဲဝဲဒ်အံၤ, တၢ်တနံၤဖဲပှၤလၢအကဟဲလီၤဖီၣ်ဝဲဒၣ်ပှၤတၢ်မဲထးသဝီဖိန့ၣ် တဲဝဲဒၣ် ပှၤလၢအဃ့ၢ်န့ၢ်ဝဲဒၣ် တၢ်ဘံၣ်တၢ်ဘၢဒီးဆှၢန့ၢ်ဝဲဒၣ်တၢ်ကစီၣ်ဆူ ကရၢလီၤပှီၢ် NCA အသုးအိၣ်န့ၣ် အမံၤမ့ၢ်ဝဲဒၣ် စီၤအံစဲး အမံၤဖိသၣ်န့ၣ် ဘၣ်တၢ်ကိးအီၤလၢဆီဖါနီၢ်န့ၣ်လီၤ. အခီပညီန့ၣ် တၢ်တနံၤဖဲဒၣ်ပှၤကဟဲလီၤဖီၣ်ဝဲဒၣ် NCA အသုး မုၢ်ကျိၤဝဲၤကွာ်အသုး ကရၢလီၤပှီၢ် အဝဲန့ၣ် NCA သုးက့လွံၢ်အသုး ကဟဲလီၤဖီၣ်ဝဲဒၣ် တၢ်မဲထးသဝီဖိန့ၣ်န့ၣ် ပှၤလၢအဃ့ၢ်န့ၢ်ဝဲဒၣ်တၢ်ဘံၣ်တၢ်ဘၢလၢညါဒီးဆှၢန့ၢ်ဝဲဒၣ်တၢ်ကစီၣ်န့ၣ် ပှၤအမံၤမ့ၢ်ဝဲဒၣ်လၢ စီၤအံစဲးန့ၣ်လီၤ. ဒီးပှၤဝဲန့ၣ်န့ၣ် အမံၤဖိသၣ်န့ၣ် ဘၣ်တၢ်သ့ၣ်ညါအီၤလၢဆီဖါနီၢ်န့ၣ်လီၤ. ဒီးပှၤဝဲန့ၣ်န့ၣ် မ့ၢ်ဝဲဒၣ် ကၠီကၢလုာ်အယီၤဖး နီၢ်ဖီဘျဲၣ်အဝၤန့ၣ်လီၤ. ကၠီအံစဲးဒ်ယသ့ၣ်ညါမး အဝဲဘၣ်မနုၤလဲၣ်လၢ KTLA ဂဲၤဆၢထၢၣ်သီသီဖဲ အခီပညီန့ၣ် ပီချိဟီၣ်ကဝီၤန့ၣ် ပှၤလၢဂဲၤဆၢထၢၣ်သီသီန့ၣ် လၢ KTLA အဝဲန့ၣ်ကီၢ်သူလ့ၤသုးမုၢ်ဒိၣ်န့ၣ် ကၠီအံစဲးသ့ၣ်အဖှဲးလီၤမး နာ်က့လၢခံဃီဒီး အဝဲ အယီၤဖးကၠီကၢလုာ်ဃီဒီး မၤတၢ်လၢဖုကွဲးထူဝ့အခီၣ်ထံး ကဲဖုကွဲးထူဝ့အပှၤ NCA အသုးဘျီဒီးအဝဲ ယဆိကမိၣ်န့ၣ် အဝဲအယီၤဖးကလဲၤဒၣ်က့ၤဆူ အအိၣ်တကပၤဒီး အဝဲကမၤသးဒ်သိးအသးတဂုာ်ဘၣ်ဒီး ကမၤဝဲလၢန့ၣ်ဘီဘီလၢအံၤဘီဘီဒီး တဒၢဂီၢ်ဆၢထၢၣ်ဝဲလၢ KTLA ဝံၤဒီး က့ၤဆၢထၢၣ်က့ၤဝဲလၢ NCA ဒီးပှၤဝဲန့ၣ်န့ၣ် တဲဝဲဒၣ် အယီၤဖးဟ့ၣ်လီၤဝဲဒၣ်ဒီးကျိလီၤ တဲဝဲဒၣ် ကၠီအံစဲးန့ၣ် အဝဲန့ၣ် အယီၤဖးကၠီကၢလုာ်န့ၣ် ဟ့ၣ်လီၤဝဲဒၣ်ဒီးကျိလီၤ. ဒီးပှၤဝဲန့ၣ်န့ၣ် တဲဝဲဒၣ် ပှၤမၢဝဲဒၣ်ပှၤလၢ အခီပညီန့ၣ် ပှၤဝဲန့ၣ်န့ၣ် ပှၤမၢဝဲဒၣ်ပှၤလၢအရၤလီၤတၢ်ကစီၣ်သ့ၣ်တဖၣ်န့ၣ်န့ၣ် ဟ့ၣ်ပလီၢ်အီၤဒ်အံၤ တဲဝဲဒၣ် ပှၤလၢဘၣ်တၢ်ဖီၣ်န့ၢ်အီၤ အမံၤလၢ ကၠီပိာ်န့ၣ် ပှၤတဂၤဝဲန့ၣ်န့ၣ် ပှၤမၤအီၤဖးဆါညါ ပှၤကၢထီၣ်အကိာ်ဒီး အကိာ်ဘိဒီးပျံၤ, ပှၤမူၤအီၤဒ်သိးထွံၣ်သိးန့ၣ်လီၤ တဲဝဲဒၣ်. ဒီးပှၤမၢယဟ့ၣ်ပလီၢ်ဘၣ်ဆီဖါနီၢ်ဒ်အံၤ အခီပညီန့ၣ် ခီဖျိလၢဆီဖါနီၢ်န့ၣ် ဆှၢန့ၢ်ဝဲဒၣ်တၢ်ကစီၣ် ဒီးဃ့ၢ်န့ၢ်ဝဲဒၣ်တၢ်ဘံၣ်တၢ်ဘၢလၢတၢ်မဲာ်ညါ အခီပညီန့ၣ် တၢ်မဲထးသဝီဝံၤန့ၣ် သုးတအိၣ်ဘၣ် အခီပညီန့ၣ် အပှၤလၢကခးသုန့ၣ်တအိၣ်ဘၣ် အခီပညီဟဲလီၤဖီၣ်ယခီအ့စ့လီၤ အခီပညီမၤဝဲဒ်န့ၣ် ဒီးအဝဲတၢ်ကစီၣ်ခီန့ၣ် ခီဆှၢန့ၢ်ဝဲဆူ NCA အသုးသ့ၣ်တဖၣ်အအိၣ်န့ၣ် ဒီးဖဲတၢ်မဲထးသဝီန့ၣ် ပှၤလၢဘၣ်တၢ်ဖီၣ်န့ၢ်တဂၤန့ၣ် အမံၤလၢကၠီပိာ်ဝဲန့ၣ်န့ၣ် ပှၤမၤအီၤဖးဆါညါ ပှၤကၢထီၣ်အကိာ်ဘိဒီးပျံၤဒီး ပှၤမူၤအီၤဒ်သိးထွံၣ်သိးန့ၣ်ဒီး ပှၤမၤဒၢၣ်မၤလီၤဖးဆါညါ ဒီးမၢဝဲဒၣ်လၢပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်ဆီဖါနီၢ်န့ၣ်ဒ်အံၤ, ပှၤလၢအမံၤမ့ၢ်ဝဲဒၣ်ကၠီပိာ်န့ၣ် တဲဝဲဒၣ် မ့ၢ်သံန့ၣ် အဝဲစ့ၢ်ကီးန့ၣ် ကဘၣ်တူၢ်ဘၣ်က့ၤတၢ်ဒ်သိးဒီး ကၠီပိာ်တူၢ်ဘၣ်အသိးန့ၣ်လီၤ. တၢ်ကစီၣ်ဃီန့ၣ် ယဒိးန့ၢ်ဘၣ်ဒ်န့ၣ် တၢ်ကစီၣ်တခါအံၤ ယဒိးန့ၢ်ဘၣ်န့ၣ် ယကတဲလီၤန့ၣ်ဒီး ယကသုးကသုး ယသး အခီပညီန့ၣ် ယသးတဆှၢယၤလၢယကဘၣ်တဲလီၤဘၣ်နာ်က့ခီန့ၣ်ဒီး သးသမူဒီဒီဖျၢၣ်ခီဒီးအိၣ်ဒီးအလုၢ်အပှ့ၤ လၢတၢ်န့ၣ်အဃိဒီး ပမ့ၢ်ဘၣ်ကွၢ်ကဒါက့ၤန့ၣ် တကပၤဃီဒီး ကၠီအံၤစဲးယသ့ၣ်ညါ, နီၢ်ဖီဘျဲၣ်ယသ့ၣ်ညါ, ကၠီကၢလုာ်ယသ့ၣ်ညါ, နာ်က့အဝဲသ့ၣ်အတၢ်မၤအံၤန့ၣ် တမ့ၢ်ခီဖျိလၢ တမ့ၢ်တၢ်မၤလၢထံကီၢ်ဒီးပှၤကလုာ်အဂီၢ်ဘၣ်အဃိဒီး မ့ၢ်ဒၣ်တၢ်မၤလၢ မ့ၢ်ဒၣ်မၤန့ၢ်ခိၣ်နၢ်သ့ၣ်တဖၣ်အတၢ်မၤ, ဒီးမၤဝဲဒၣ်လၢမုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်, မၤဝဲဒၣ်လၢဒုၣ်ဒါပယီၤသုးမီၤစိရိၤသ့ၣ်တဖၣ်ကကဲဘျုးကဲဖှိၣ်အဂီၢ်ဒီး ပယီၤသုးမီၤစိရိၤသ့ၣ်တဖၣ်န့ၣ် ကဒိးဘျၢဝဲဒၣ်ပကညီဖိ အံၤ အတၢ်ဖံးတၢ်မၤအဃိဒီး ယတတဲဘၣ်န့ၣ် ယအိၣ်တသ့ဘၣ်လၢတၢ်န့ၣ်အဃိဒီး ပှၤလၢအဆှၢထီၣ်န့ၢ်ယၤတၢ်ကစီၣ်သ့ၣ်တဖၣ်န့ၣ် မၢဝဲဒၣ်ယရၤလီၤဒုးသ့ၣ်ညါဒီးဟ့ၣ်ပလီၢ်ဘၣ်ဝဲဒၣ် ကၠီအံၤစဲးန့ၣ်လၢ ကၠီပိာ်န့ၣ် အခီပညီဃီန့ၣ် မ့ၢ်ဘၣ်တၢ်ပျၢ်လီၤက့ၤအီၤဃီဒီး နဲဒၣ်နာ်က့ဒီး နကအိၣ်ဘၣ်ဒီးနဟံၣ်ဖိဃီဖိန့ၣ် နတၢ်ခွဲးတၢ်ယာ်ကအိၣ်ဒံး, ကၠီပိာ်န့ၣ် မ့ၢ်ဘၣ်တၢ်မၤအီၤတမံၤမံၤတုၤဒၣ်လဲာ်လၢတၢ်ကတုၤလၢတၢ်ဟးဂူာ်ဟးဂီၤဃီဒီး နဲနာ်က့ဒီး ဒ်သိးဒီးကၠီပိာ်အိၣ်တသ့ဘၣ်အသိးန့ၣ်ဒီး နဲနာ်က့န့ၣ် ဒ်သိးကၠီပိာ်တူၢ်ဘၣ်အသိးန့ၣ်ဒီး နကက့ၤတူၢ်ဘၣ်က့ၤအီၤဒ်န့ၣ်န့ၣ်လီၤ. တၢ်ကစီၣ်ဃီန့ၣ် ယဒိးန့ၢ်ဘၣ်ဒ်န့ၣ်, လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် တၢ်ဂ့ၢ်တၢ်ကျိၤကိးခါဒဲးလၢယ ပာ်ဖျါထီၣ်ဝဲအံၤန့ၣ်ဒီး ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ် သုကအိၣ်ဒီးတၢ်ပဲာ်ထံနီၤဖး ဒီး သုကကွၢ်တၢ်လၢအကြၢးဖဲလဲၣ် တကြၢးဘၣ်ဖဲလဲၣ်, တၢ်ဘၣ်ဖဲလဲၣ်, တၢ်ကမၣ်ဖဲလဲၣ်, တၢ်မ့ၢ်တၢ်တီဖဲလဲၣ်, တမ့ၢ်တတီဘၣ်ဖဲလဲၣ်, ပှၤလၢဂဲၤဆၢထၢၣ်လၢတၢ်တီတၢ်လိၤဖဲလဲၣ်, ဂဲၤဆၢထၢၣ်လၢထံကီၢ်တပှၤကလုာ်အဂီၢ်ဖဲလဲၣ်, ဂဲၤဆၢထၢၣ်လၢခိၣ်နၢ်စှၤဂၤအဂီၢ်ဒီး နီၢ်ကစၢ်တၢ်ဘၣ်ဘျုးအဂီၢ်ဖဲလဲၣ်ဒီး ပကဟ့ၣ်ဂံၢ်ဟ့ၣ်ဘါဘၣ်သကိးန့ၣ် မ့ၢ်ဒၣ်ယတၢ်ဟဲပာ်ဖျါဒုးသ့ၣ်ညါဘၣ်ကမျၢၢ် ပှၤလၢအဆီၣ်ထွဲတၢ်သ့ၣ်တဖၣ်မ့ၢ်ဂ့ၤ, ဒီးယတၢ်ကစီၣ်အံၤန့ၣ် ထီဘိန့ၣ် ယဂဲၤဆၢထၢၣ်တဲတၢ်လိၤလိၤလီၤ. လၢယတၢ်တဲအဖီခိၣ်န့ၣ် ပှၤမ့ၢ်ဟဲ comment ယၤမ့ၢ်ဂ့ၤ, ပှၤမ့ၢ်ဟဲ အဝဲန့ၣ် လဲၤထီဒါယၤမ့ၢ်ဂ့ၤန့ၣ် ယတဲဘၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်လီၤ. ယဂဲၤဆၢထၢၣ်ဃီလိၤလိၤဆူ တၢ်ကမၤန့ၢ်က့ၤကညီအကီၢ်လီၤ. ယတမၤလၢာ်ဂီၤတၢ်ဆၢကတီၢ်လၢ တၢ်တဲအါတဲစှၤ တၢ်လဲၤ အခီပညီ ဆိၣ်လီၤထုလီၤသးလၢ အသူၣ်အသးတထီၣ်ဘၣ်န့ၣ် ယတမ့ၢ်ပှၤလၢကမၤလၢာ်ဂီၤတၢ်ဆၢကတီၢ်ကန့ၣ်ဘၣ်. လၢတၢ်န့ၣ်အဃိဒီး ကွၢ်ဖဲကတဲယၤ တၢ်တခါခါလၢယမ့ၢ်ပာ်ဖျါထီၣ်ဒီး ယမ့ၢ်ရၤလီၤန့ၣ်န့ၣ် အခီပညီခီန့ၣ် သူၣ်ဒ့ဒီသးဒ့ဒီလၢသုကဘၣ်တၢ်လံၣ်တၢ်လီတဂ့ၤ, သုတဘၣ်သူၣ်ဒ့ဒီသးဒ့ဒီလၢအခီပညီခီန့ၣ် ယကမ့ၢ်ပှၤတဂၤလၢ လံၣ်လီ ယပှၤကမျၢၢ်လၢအကဆီၣ်ထွဲတၢ်သ့ၣ်တဖၣ်ဘၣ်. လၢတၢ်န့ၣ်အဃိဒီး ပကဂဲၤဆၢထၢၣ်သကိးဃူဃူန့ၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါဒီးကတိၤ ဆၢဂ့ၤဆၢဝါ, ဒီးလၢခံန့ၣ် ယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.